မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢ ကစၢ်ယွၤအကလုၢ်ကထါလံာ်စီဆှံန့ၣ် တၢ်အိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးတၢ်ဂ့ၢ်လၢအစံးဝဲဒၣ် ပှၤတီပှၤလိၤအတၢ်ကတိၤ လံာ်တၢ်ကတိၤဒိ အဆၢဒိၣ် 10 အဆၢဖိ 20, ပှၤတီပှၤလိၤအပျ့ၤန့ၣ် မ့ၢ်စ့လၢတၢ်ဃုထၢအီၤ, မ့မ့ၢ်ပှၤတတီတလိၤအသးန့ၣ် တဂီၢ်တသီၣ်ဘၣ်တၢ်ဘၣ်. တၢ်လၢပှၤတီပှၤလိၤတဂၤန့ၣ် ကမ့ၢ်ပှၤဒ်လဲၣ်တကလုာ်လဲၣ်. ခံခါအလံာ်စီဆှံပာ်ဖျါဝဲဒၣ်လၢ ပှၤအဂ့ၤတဂၤအတၢ်ကတိၤတဖၣ် လီၤဂာ်ဒီးစ့လၢအကဆှီန့ၣ်လီၤ. ပှၤအသးအၢ ပှၤအၢပှၤသီတဂၤအတၢ်ဆိကမိၣ်တဖၣ်န့ၣ် အလုၢ်အပှ့ၤတအိၣ်ဘၣ်. တၢ်လၢစီၤယူၤသးန့ၣ် အဝဲဘၣ်အိၣ်ဝဲဒၣ်လၢတၢ်ပူၤသၢပူၤန့ၣ်လီၤ. ဒီးတၢ်ပူၤအဆိကတၢၢ်တပူၤန့ၣ် မ့ၢ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်တ့ၢ်လီၤကွံာ်အီၤလၢ ထံပူၤန့ၣ်လီၤ. ဒီးတၢ်ပူၤခံပူၤတပူၤခီန့ၣ် မ့ၢ်ဝဲဒၣ်ဒ်ကုၢ်တဂၤအသိး ဘၣ်အိၣ်ဝဲဒၣ်လၢအကစၢ်မုၣ်အကစၢ်ခွါအဟံၣ်ပူၤန့ၣ်လီၤ. ဒီးတၢ်ပူၤသၢပူၤတခီန့ၣ် မ့ၢ်လၢအကစၢ်မုၣ်အဃိန့ၣ် အဝဲဘၣ်အိၣ်ဝဲဒၣ်လၢဃိာ်အပူၤန့ၣ်လီၤ. ဒီးဖဲအဝဲဒၣ်အိၣ်ဝဲဒၣ်လၢတၢ်ပူၤခံပူၤတပူၤလၢအမ့ၢ် အကစၢ်မုၣ်အကစၢ်ခွါအဟံၣ်အခါန့ၣ် အကစၢ်မုၣ်တဂၤန့ၣ် ဘၣ်သူၣ်ဘၣ်သးဘၣ်မဲာ်ဘၣ်နါအီၤအဃိန့ၣ် ကိးမံကိးဂဲၤအီၤန့ၣ်လီၤ. ဖဲန့ၣ်အခါ စီၤယူၤသးအတၢ်ကတိၤလၢတဲထီၣ်ဝဲဒၣ်န့ၣ်ဒ်အံၤ, ယကမၤတၢ်ဒဲးဘး, ယကမၤကမၣ်တၢ်အဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယကစၢ်ယယွၤ ကသ့လၢကျဲဒ်လဲၣ်. စီၤယူၤသးအတၢ်ကတိၤအံၤန့ၣ် မ့ၢ်ပှၤတီပှၤလိၤအတၢ်ကတိၤ လၢအလီၤဂာ်ဒီးစ့လၢအကဆှီ, ဒီးစ့လၢအအိၣ်ဒီးအလုၢ်အပှ့ၤန့ၣ်လီၤ. ဒီးဒ်န့ၣ်အသိး စီၤယိၤဘးစ့ၢ်ကီးန့ၣ် အမါစံးဘၣ်အီၤ ဖဲအဘၣ်ဆူးဘၣ်ဆါအခါန့ၣ်ဒ်အံၤ, နကဟံးဃာ်ဂၢၢ်ကျၢၤဒ်နတၢ်စူၢ်တၢ်နာ် နကစၢ်ယွၤကယံာ်ဒံးဆံးယံာ်လဲၣ်. ဖဲန့ၣ် စီၤယိၤဘးစံးဆၢအမါဒ်အံၤ, နကတိၤတၢ်တဖၣ်အံၤ လီၤဂာ်ဒီးပှၤပိာ်မုၣ်ဟးဂီၤအတၢ်ကတိၤလီၤ. မ့ၢ်နဆိကမိၣ်လၢပဒိးန့ၢ်ဘၣ်တၢ်ဆိၣ်ဂ့ၤလၢယွၤအအိၣ်လီၤဘၣ်ဆၣ်, ပကဒိးန့ၢ်ဘၣ်တၢ်ဆိၣ်အၢတသ့ဘၣ်န့ၣ်ဧါ. စီၤယိၤဘးအဝဲဒၣ်တမၤကမၣ်ယွၤလၢအထးခိၣ်အတၢ်ကတိၤဘၣ်. လၢတၢ်န့ၣ်အဃိ စီၤယိၤဘးအတၢ်ကတိၤအံၤန့ၣ် မ့ၢ်ပှၤတီပှၤလိၤအတၢ်ကတိၤလၢအကဆှီ, ဒီးလီၤဂာ်ဒီးစ့လၢအလုၢ်အပှ့ၤအိၣ်န့ၣ်လီၤ. တၢ်ကတိၤဒိအိၣ်ဝဲဒ်အံၤ, တီအီၤတလၢာ်, ဘျးအီၤတလၢ. အဝဲအံၤန့ၣ်မ့ၢ်ပမိၢ်ပပၢ် ပဖံပဖုလၢပျၢၤလၢကစၢၢ်သ့ၣ်တဖၣ်ကတိၤတ့ၢ်ဝဲ, ဒီးပနၢ်ဟူအီၤတုၤလၢခဲအံၤလီၤ. ဘၣ်ဆၣ်သနာ်က့ဒီး ဆၢကတီၢ်ခဲအံၤန့ၣ် ယနၢ်ဟူဘၣ်တၢ်ကတိၤ လၢပှၤကတိၤကဒါက့ၤတၢ်ကတိၤဒိအံၤ လၢအဘျံးကဒါန့ၣ် တဲဝဲဒၣ်ဒ်အံၤလီၤ. တၢ်လၢတၢ်တီန့ၣ် ပနၢ်ဟူဘူးပထံၣ်ဘူးဒၣ်အီၤလၢ ဟံၣ်သ့ၣ်ဘၣ်အဒါအဖီလာ်လီၤ. ပကမၤဒ်လဲၣ်. လၢတၢ်န့ၣ်အဃိဒီး ပကဃုပှၤတီပှၤလိၤလၢတၢ်လီၢ်မတၤလဲၣ်. လၢတၢ်န့ၣ်အဃိဒီးတနံၤအံၤ ပဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဒီးပဝဲဒၣ်မိၢ်ပၢ်သ့ၣ်တဖၣ်အလီၢ်အိၣ်လၢ ပကဘၣ်တီဒီးပကစၢ်ယွၤ, ပကဘၣ်တီဒီးပဖိပမါ, ပကဘၣ်တီဒီးပဝၤ လၢတၢ်ခဲလၢာ်အပူၤန့ၣ်လီၤ. တၢ်အဒိဖိအိၣ်ဝဲဒၣ်တခါ, ပၢ်သးစၢ်တဂၤ အဝဲဒၣ်လၢဂီၤန့ၣ် ဟးထီၣ်လၢအဟံၣ် ဒ်သိးအကလဲၤဆူတၢ်ဖံးတၢ်မၤအလီၢ်အဃိ အဖိမုၣ်လၢအသးအိၣ် 7 နံၣ်ဖိတဂၤန့ၣ် တဲဘၣ်အပၢ်ဒ်အံၤ, ပၢ်ပၢ်ဧၢ, အိၣ်ခိးယၤ, ယကလဲၤပိာ်နခံ. ဖဲန့ၣ်အပၢ်စံးဆၢအီၤဒ်အံၤ, ဖိမုၣ်ဖိဧၢ, ယကလဲၤတၢ်မၤလီၤ. နလဲၤပိာ်ယခံတသ့ဘၣ်. အိၣ်တီၢ်လၢဟံၣ် လိာ်ကွဲစၢၤနပုၢ်, ဒီးတုၤလၢယဟဲက့ၤန့ၣ် ယကဟဲက့ၤပှဲၤန့ၢ်နၤကိၣ်လၢနအီၣ်အီဘဲန့ၣ်လီၤ. ဒီးဖဲန့ၣ် ပၢ်သးစၢ်တဂၤအံၤ ဟးထီၣ်လၢဟံၣ်, ဒီးလဲၤအီၣ်လဲၤအီ လဲၤအိၣ်လဲၤဆိး လဲၤမံဃုာ်ဂဲၤဃုာ်ဒီးအမါဖိသၣ် လၢ hotel န့ၣ်လီၤ. အဖိမုၣ်ဖိတခီန့ၣ် လၢဒ်အပၢ်စံးဝဲအသိး အဝဲအိၣ်ခိးဝဲဒၣ်လၢကအီၣ်ဘၣ်ကိၣ်အဃိ, ဒီးတနံၤညါန့ၣ် တအီၣ်တၢ်အီတၢ်နီတမံၤဘၣ်. ဒီးတုၤလၢမုၢ်ဟါလီၤအဆၢကတီၢ်န့ၣ် အပၢ်ဟဲက့ၤတုၤလီၤ. ဒီးအဝဲဒၣ်လဲၤဘျီလီၤအပၢ်အခိၣ် ဒီးသံကွၢ်ဝဲဒၣ်ကိၣ်လီၤ. အပၢ်တခီန့ၣ် တမ့ၢ်လဲၤတၢ်မၤ, လဲၤဆူ hotel, ဒီးလဲၤမုာ်လဲၤပျီၢ် လဲၤမံဃုာ်ဂဲၤဃုာ်ဒီးအမါဖိသၣ်အဃိ, တသ့ၣ်နီၣ်ထီၣ်က့ၤအတၢ်ကတိၤဘၣ်. တၢ်ပ့ၤနီၣ်အတၢ်ကတိၤလၢကဟဲက့ၤပှဲၤန့ၢ်အဖိမုၣ်ဖိကိၣ်လၢအအီၣ်ဘဲဝဲအဃိ, အခဲအံၤန့ၣ် အကူာ်တပာ်ဘၣ်. အဃိဒီးအဖိမုၣ်တဲအီၤဒ်အံၤ, ပၢ်ပၢ်ဧၢ, နလီတၢ်သ့လီၤ. နတၢ်ကတိၤသ့ၣ်တဖၣ်တတီဘၣ်. အဃိဒီးယအဲၣ်နၤတကဲလၢၤဘၣ်. ပၢ်တဂၤအံၤ တတီဒီးအတၢ်ကတိၤအမဲာ်ညါန့ၣ် အဝဲတတီဒီးအဖိမုၣ်ဖိ ဒီးတတီဒီးအမါစ့ၢ်ကီးဘၣ်. သတးဒီး လံာ်စီဆှံတဲဝဲဒၣ်ဒ်အံၤ, မ့မ့ၢ်ပှၤတတီတလိၤအသးန့ၣ် တဂီၢ်တသီၣ်ဘၣ်တၢ်ဘၣ်. ဒ်န့ၣ်အသိး ပှၤအၢပှၤသီတဂၤအတၢ်ဆိကမိၣ်တဖၣ်စ့ၢ်ကီး အလုၢ်အပှ့ၤတအိၣ်ဘၣ်. တနံၤအံၤ ဒ်တၢ်ဂ့ၢ်စံးဘၣ်ပှၤအသိး ပှၤတီပှၤလိၤအတၢ်ကတိၤန့ၣ်လီၤ. မ်ပကမ့ၢ်ပှၤလၢကတိၤတၢ်တီတီလိၤလိၤလၢကစၢ်ယွၤအမဲာ်ညါ, ဒီးပကမ့ၢ်ပှၤလၢအကတိၤတၢ်တီတီလိၤလိၤလၢ ပဟံၣ်ဖိဃီဖိ ပဖိမုၣ်ဖိခွါ ပဖိပမါအမဲာ်ညါအဂီၢ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီး ဒုးသ့ၣ်နီၣ်ထီၣ်သကိးလိာ်ပသးခီဖျိကစၢ်ယွၤအကလုၢ်ကထါန့ၣ်လီၤ. မ်ယွၤကဆိၣ်ဂ့ၤဘၣ်ပှၤလၢဒိကနၣ်တၢ်သ့ၣ်တဖၣ် ကိးဂၤဒဲးတက့ၢ်.